နံၤလၢအဂ့ၤ ဒီပုၢ်ဝဲၢ်ကိးဂၤနီၤ, တနံၤညါအံၤန့ၣ် လါမၢ်ၡးထီၣ်ဝဲဒၣ် 11 သီနီၤ, 2021 မ့ၢ်ဝဲဒၣ် Thursday မုၢ်လ့ၤအိၣ်ဒီး ခဲအံၤန့ၣ် သုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ ဒီးယၤမူမူအ့ ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးတၢ်ကစီၣ်ခဲအံၤန့ၣ် တဲဘၣ်ဃးဝဲဒၣ်လၢကီၢ်အမဲရကၤနီၤ, ဘၣ်ဃးစ့တၢ်မၤစၢၤဂ့ၤအဃိသတးန့ၣ် ယကတဲမတၤဒ်လဲၣ်န့ၣ် ယဆိကမိၣ်အါတက့ၢ်ပှၤ သုကသ့ၣ်ညါလီၤနီၤ. ဒီးတနံၤညါအံၤန့ၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ ကီၢ်ခိၣ် Joe Biden, class, folks, people. Sorry, ကီၢ်ခိၣ် Joe Biden ဒၣ်ဝဲနီၤ အဝဲ sign လီၤဝဲဒၣ် အဝဲန့ၣ် coronavirus relief bill မ့ၢ်နီၤ, စ့တၢ်မၤစၢၤလၢစ့ဘိၣ်လၢအမ့ၢ်ဝဲဒၣ် 1.9 trillion အဝဲအံၤနီၤ, အပူၤကွံာ်တနံၤန့ၣ်နီၤ လၢဘျီၣ်ဒိၣ်လၢ်ခီဒၣ်ဝဲ အဝဲသ့ၣ်ဟ့ၣ်ဝဲဒၣ်တၢ်ဖးဒီဖျိနီၤ, တီၤထီၣ်ဝဲဒၣ်လၢ Joe Biden နီၤ, ကီၢ်ခိၣ် Joe Biden အအိၣ်ဒီး ခါတယာ်ဝဲဒၣ်လၢနီၤ ဘၣ်သ့ၣ်သ့ၣ်အက sign လီၤဝဲဒၣ်လၢနီၤ Friday နီၤ မုၢ်ဖီၣ်ဖးနံၤ ဘၣ်ဆၣ်ဒီးနီၤ တနံၤညါအံၤန့ၣ် ကီၢ်ခိၣ် sign လီၤဝဲလံနီၤ, အခီပညီစံးတၢ်န့ၣ်နီၤ ပှၤကဒိးန့ၢ်ဘၣ်စ့လီၤနီၤ, အဃိသတးန့ၣ် စးထီၣ်ဝဲဒၣ်လၢတနွံညါအံၤန့ၣ်နီၤ စ့ကစးထီၣ်နုာ်လီၤဝဲနီၤ, ဒီးအဝဲန့ၣ်တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ ကီၢ်ခိၣ် Joe Biden ဒၣ်ဝဲ sign လီၤဝဲဒၣ် 1.9 trillion stimulus bill နီၤ လၢ Thursday တနံၤညါအံၤ ဒီးကဲထီၣ်ဝဲဒၣ် law နီၤ, ကဲထီၣ်ဝဲဒၣ်တၢ်သိၣ်တၢ်သီတၢ်ဘျၢလံနီၤ, ဒီးတနံၤညါအံၤန့ၣ် ကဲစ့ၢ်ကီးဝဲဒၣ်နီၤ ကီၢ်အမဲရကၤနီၤ ကွၢ်ဆၢၣ်မဲာ်ဝဲဒၣ် coronavirus တၢ်ဆါနီၤ lockdown စးထီၣ်ဝဲဒၣ် lockdown လၢလါမၢ်ၡးပူၤန့ၣ် ပှဲၤထီၣ်ဝဲဒၣ်တနံၣ်မ့ၢ်နီၤ, ဒီးခဲအံၤန့ၣ် အမဲရကၤထံဖိကီၢ်ဖိဒၣ်ဝဲနီၤ ဘၣ်ကွၢ်ဆၢၣ်မဲာ်ဝဲဒၣ်နီၤ မုၢ်ကျိၤဝဲၤကွာ်တၢ်ဂ့ၢ်ကီအိၣ်ဝဲဒၣ်အါမးအဃိသတးန့ၣ်နီၤ စ့ဘိၣ်ဝဲအံၤကကဲထီၣ်ဝဲဒၣ်တၢ်မၤစၢၤဖးဒိၣ်နီၤ, ဒီးလၢဘျီၣ်ဒိၣ်လၢ်ခီဒၣ်ဝဲနီၤ Democrat လၢအဆှၢဝဲဒၣ်နီၤ စ့တၢ်မၤစၢၤဝဲအံၤနီၤ လၢအဟံးမူဟံးဒါဝဲသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ်နီၤ ဟ့ၣ်ဝဲဒၣ်တၢ်ဖးနီၤ ဒီးတၢ်မၤနၢၤအိၣ်နီၤ အဝဲသ့ၣ်တဖၣ်န့ၣ် ဟ့ၣ်ဒၣ်တၢ်ဖးဒီဖျိနီၤ, အဃိသတးန့ၣ် တဲဒၣ်အဝဲန့ၣ်ကဲဒၣ် the historic legislation နီၤ, ဘၣ်မနုၤဃိလဲၣ်နီၤ စ့ဘိၣ်ဝဲအံၤန့ၣ်နီၤ ပှၤလၢအဘၣ်ဃးဝဲဒၣ်လၢမုၢ်ကျိၤဝဲၤကွာ်တပၤန့ၣ် အဝဲသ့ၣ်ထိၣ်ဒွးကွၢ်ဝဲဒၣ်တဲဒၣ်လၢနီၤ ကကဲထီၣ်ဝဲဒၣ်တၢ်မၤစၢၤဖးဒိၣ်လၢကီၢ်အမဲရကၤထံဖိကီၢ်ဖိအဂီၢ် ကမၤစှၤလီၤစ့ၢ်ကီးဝဲဒၣ်တၢ်ဖှီၣ်တၢ်ယာ် ကကဲထီၣ်ဝဲဒၣ်တၢ်မၤစၢၤလၢနီၤ ထံကီၢ်ကလဲၤတရံးက့ၤသးအဂီၢ်နီၤ တဲဒၣ်ဒ်န့ၣ်နီၤ, ဒီး Biden ဒၣ်ဝဲအ sign လီၤဝဲဒၣ်နီၤ စ့ဘိၣ်ဝဲန့ၣ်နီၤ လၢအကဲထီၣ်ဝဲဒၣ်တၢ်သိၣ်တၢ်သီတၢ်ဘျၢအံၤနီၤ, ဒီးမ့ၢ်ဝံၤန့ၣ်နီၤ တဟါညါအံၤန့ၣ် တၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်လၢအဝဲကကတိၤလီၤတၢ်နီၤ ဘၣ်ဃးဝဲဒၣ်လၢနီၤ အဝဲန့ၣ် coronavirus တၢ်ဆါနီၤ အဂ့ၢ်အကျိၤဒီးခါဆူညါန့ၣ်နီၤ တၢ်ကဘၣ်စဲးဟံးဝဲဒၣ်ဂ့ၢ်ဝီဒ်လဲၣ်အဂ့ၢ်န့ၣ်လီၤနီၤ. ဒီးလၢဘၣ်ဃးဝဲဒၣ်လၢစ့တၢ်မၤစၢၤဝဲအံၤန့ၣ်နီၤ တနံၤညါအံၤန့ၣ်နီၤ ဟံၣ်ဝါနီၤ ပှၤဟ့ၣ်တၢ်ကစီၣ်လၢအမ့ၢ်ဒၣ် Jen Psaki ဒၣ်ဝဲနီၤ အဝဲလၢ Joe Biden နီၤ sign လီၤဝဲဒၣ်ဝံၤနီၤ ဆၢမုၢ်န့ၣ်လီၢ်ခံန့ၣ်နီၤ အဝဲတဲဒၣ်လၢ people can expect to start seeing direct deposit hit their bank accounts as early as this weekend နီၤ. အဃိသတးန့ၣ်တဲဒၣ်လၢနီၤ ပှၤကစးထီၣ်ထံၣ်ဝဲဒၣ်လၢစ့ဟဲနုာ်ဝဲဒၣ်လၢအဝဲသ့ၣ်အ bank account ပူၤ စးထီၣ်ဝဲဒၣ်လၢအဆိအချ့လၢတနွံညါအံၤနွံကတၢၢ်မ့ၢ်နီၤ as early as this weekend နီၤ. အဃိသတးန့ၣ် ပှၤအိၣ်ဝဲဒၣ်တနီၤလၢအဆဲးကွၢ်ဝဲဒၣ် အဆဲးကွၢ်ပၢၢ်နနံၤအဘျီ 10 အိၣ်တကျါနီၤ. အဝဲန့ၣ် မ့ၢ်နၢ်ဟူဝဲဒၣ်လၢစ့တၢ်မၤစၢၤကန့ၢ်န့ၣ်နီၤ ထီၣ်နုာ်လီၤဒိကနၣ်တၢ်ကစီၣ်တနံၤအဘျီ 10 အိၣ်တကျါနီၤ. အဝဲန့ၣ်ကီၢ်ခိၣ် sign လီၤဝံၤအဃိန့ၣ်နီၤ မ့ၢ်နၢ်ဟူလၢစ့ကဟဲနုာ်လီၤန့ၣ်နီၤ ကဆဲးကွၢ်ပၢၢ်တနံၤအဘျီ 10 အိၣ်တကျါနီၤ. အဃိသတးန့ၣ်နီၤ စ့ဝဲအံၤန့ၣ်နီၤ ဟံၣ်ဝါဒၣ်ဝဲ press secretary ဒၣ်ဝဲတဲဝဲဒၣ်လၢနီၤ ကစးထီၣ်ဟဲနုာ်လီၤဝဲဒၣ်လၢသုဘၣ်ပူၤ စးထီၣ်ဝဲဒၣ်လၢတနွံညါအံၤနီၤ နွံကတၢၢ် weekend ဖဲန့ၣ်နီၤ. ဒီးအဝဲန့ၣ်ကဲဒၣ် first wave မ့ၢ်နီၤ သုဘၣ်သ့ၣ်ညါဝဲဒၣ်လၢ တမ့ၢ်ဝဲဒၣ်လၢတၢခံသၢန့ၣ် ပှၤလၢအကကွဲၢ်ကဒိးန့ၢ်ဘၣ်ဒၣ်ကိးဂၤဒဲးတဘျီဃီဘၣ်နီၤ. First wave စံးတၢ်န့ၣ် အဝဲကဆှၢလီၤဝဲဒၣ် တဖုဝံၤတဖုတဖုတဖုဒ်န့ၣ် အဃိသတးန့ၣ် ပှၤတနီၤနီၤကဒိးန့ၢ်ဘၣ်ဆိ ဒီးပှၤတနီၤနီၤကဒိးန့ၢ်ဘၣ်စဲၤခံနီၤ ဒ်လဲၣ်ဂ့ၤသ့ၣ်န့ၣ်နီၤ တဲဝဲဒၣ်ကဲ စးထီၣ်ဝဲဒၣ်လၢနွံကတၢၢ်ဝဲအံၤ ဒီးဆူမဲာ်ညါနီၤ ဆူမဲာ်ညါလါထီၣ်ပူၤန့ၣ်နီၤ စ့ဝဲအံၤန့ၣ် ကလဲၤနုာ်လီၤဝဲဒၣ်လၢနီၤ အမဲရကၤထံဖိကီၢ်ဖိသ့ၣ်တဖၣ်အဘၣ်ပူၤန့ၣ်လီၤနီၤ. ဒီးစ့တၢ်မၤစၢၤဝဲအံၤန့ၣ်နီၤ ကမ့ၢ်ဝဲဒၣ်နီၤ တဂၤန့ၣ်တမၢတမံၤပီၤနီၤ ဒ်န့ၣ်အသိးနီၤ unemployment benefit လၢတနွံသၢပီၤစ့ၢ်ကီးနီၤ အဝဲန့ၣ် ကစးထီၣ်နီၤ သုးထီထီၣ်အသး စးထီၣ်ဝဲဒၣ်လၢအဟဲတနွံညါအံၤ ဒီးတုၤဝဲဒၣ်လၢလါ September 6 သီအပူၤနီၤ. ဒ်န့ၣ်အသိးလၢစ့ဘိဝဲအံၤအပူၤန့ၣ် ဒ်မဟါကပတဲအသိးနီၤ ပာ်ဃုာ်စ့ၢ်ကီးဝဲဒၣ်နီၤ child tax credit နီၤ ပှၤဖိသၣ် credit နီၤ တၢ်ခိတၢ်သွဲ credit လၢနချ့က့ၤလၢနဖိသ့ၣ်တဖၣ်နီၤ child tax credit သ့ၣ်တဖၣ် ပာ်ဃုာ်စ့ၢ်ကီးဝဲဒၣ်နီၤ. ဒီးစ့ဝဲအံၤန့ၣ်နီၤ အဝဲန့ၣ် တၢ်ကစီၣ်န့ၣ် ခံခါသၢခါန့ၣ် က့ၤပာ်ဖှိၣ်တခါဃီမ့ၢ်နီၤ. အဃိသတးန့ၣ် ကလဲၤလီၤဝဲဒၣ်လၢကၠိကီၢ်သ့ၣ်, ကလဲၤလီၤဝဲဒၣ်လၢကီၢ်စဲၣ်သ့ၣ်တဖၣ်နီၤ, ဒီးအဝဲန့ၣ် ကလဲၤလီၤဝဲဒၣ်လၢနီၤ တဂၤတမၢလွံၢ်ပီၢ်ဝဲန့ၣ်နီၤ. အဃိသတးန့ၣ် က့ထဲလီၤလၢပှၤဟ့ၣ်ဝဲဒၣ်အမဲရကၤဖိဝဲဒၣ်တဂၤတမၢလွံၢ်ပီၢ်ဝဲန့ၣ်နီၤ, ခဲလၢာ်ခဲဆ့န့ၣ် ကဲဒၣ်စ့န့ၣ် အကကွဲၢ်1400 မ့ၢ်နီၤ, 400 billion မ့ၢ်နီၤ. အဃိသတးန့ၣ် အဝဲန့ၣ်ဘၣ်ဃးဝဲဒၣ်လၢစ့တၢ်မၤစၢၤအဂ့ၢ်တခါန့ၣ်နီၤ လၢအံၤပှၤကဆဲးကွၢ်ဘၣ်တနံၤအဘျီ 10 လၢယၤန့ၣ်နီၤ, ယၤန့ၣ်ညီနုၢ်န့ၣ် ယဒိးန့ၢ်ဘၣ်စဲၤခံလီၤမ့ၢ်နီၤ. အဃိသတးန့ၣ် ယဆဲးကွၢ်တမုာ်လၢၤဘၣ်. ဘၣ်သ့ၣ်သ့ၣ်အီၤဒ်န့ၣ် ယတၢ်ကဟဲဝဲဒၣ်လၢယ mailbox စ့ၢ်ကီးလီၤနီၤ. လၢအဝဲန့ၣ် တၢ်မၤစဲၤခံဝီတဝီန့ၣ် အဟဲလၢ mailbox မ့ၢ်နီၤ. အဃိသတးန့ၣ် ကဲဒၣ်တၢ်သးခုနီၤ, တၢ်သးခုလၢပှၤကိးဂၤဒဲးအဂီၢ်မ့ၢ်နီၤ. Next week maybe we wanna get it မ့ၢ်နီၤ. အဝဲန့ၣ် ကဟဲစးထီၣ်နုာ်လီၤဝဲဒၣ်နွံကတၢၢ် အဃိသတးန့ၣ် စးထီၣ်နွံကတၢၢ်ဒီး ဆူညါတနွံအပူၤမ့ၢ်နီၤ, သုကဒိးန့ၢ်ဘၣ်န့ၣ်လီၤတံၢ်လီၤမ့ၢ်နီၤ. ဆူမဲာ်ညါတနွံခံနွံအစှၤကတၢၢ်န့ၣ်မ့ၢ်နီၤ. အဃိသတးန့ၣ် ကဲဒၣ်တၢ်သးခု ပသ့ၣ်ညါဝဲဒၣ်လၢအဝဲန့ၣ် ပှၤကိးဂၤဒဲးလိၣ်ဘၣ်ဝဲဒၣ်စ့မ့ၢ်နီၤ, လၢအဝဲန့ၣ် တၢ်ကီတၢ်ခဲဒ်အဆၢကတီၢ်နီၤ, ပလိၣ်ဘၣ်ဝဲဒၣ်စ့တၢ်မၤစၢၤအဃိသတးန့ၣ်နီၤ, စ့တၢ်မၤစၢၤလၢပဒိၣ်ထုးထီၣ်ဝဲအံၤန့ၣ်နီၤ, ပှၤအမဲရကၤဖိထံဖိကီၢ်ဖိသ့ၣ်တဖၣ်ဆီၣ်ထွဲဝဲဒၣ်အါမးနီၤ. ဘၣ်မနုၤဃိလၢကကဲထီၣ်ဝဲဒၣ်တၢ်မၤစၢၤအါမးမ့ၢ်နီၤ. အဃိသတးန့ၣ်နီၤ, စ့တၢ်မၤစၢၤဝဲအဂ့ၢ် ဘၣ်ဆၣ်ဒီးအဝဲအံၤန့ၣ်မ့ၢ်ဒၣ်လၢ ပဒိၣ်အ budget အကျါလီၤနီၤ. ဘၣ်မနုၤဃိလဲၣ် ဒ်သိးစ့ဘိၣ်ဝဲကဖျိအဂီၢ်န့ၣ်နီၤ, အဝဲသ့ၣ်မ့ၢ်မၤဝဲဒ်ညီနုၢ်တၢ်ဘျၢအသိးန့ၣ်နီၤ, ဘၣ်သ့ၣ်သ့ၣ်တဖျိဘၣ်ဒီး Joe Biden အီၤဒ်န့ၣ် အဲၣ်ဒိးဟ့ၣ်ဝဲဒၣ် ပှၤထံဖိကီၢ်ဖိစ့တၢ်မၤစၢၤနီၤ, ပှၤထံဖိကီၢ်ဖိအီၤဒ်လိၣ်ဘၣ်စ့နီၤ. အဃိသတးန့ၣ် အဝဲသ့ၣ်သူဝဲဒၣ်ကျဲလၢအလီၤဆီတဘိလၢအကဲဝဲဒၣ် စ့တခါအံၤန့ၣ် မၤဃုာ်ဝဲဒၣ်လၢပဒိၣ် budget ကျါနီၤ, ပဒိၣ်ထီၣ်ဝဲဒၣ်အသီတဖုမ့ၢ်ဧါနီၤ, Joe Biden ပဒိၣ်ဒီးအဝဲန့ၣ် ထၢနုာ်ဃုာ်လၢ budget အကျါအဃိန့ၣ်နီၤ, ဖျိဝဲဒၣ်ချ့ချ့ဒီးဂ့ၤဂ့ၤဘၣ်ဘၣ်နီၤ, ဒီးပတနၢ်ဟူကဲၤဆိဝဲဒၣ် ပတဲဒ်လဲၣ် အက့ၤကဒံကဒါဒ်သိးခံဘျီတဘျီဘၣ်နီၤ. စ့တၢ်မၤစၢၤန့ၣ် ပဒိးန့ၢ်ဘၣ်မ့ၢ်ပာ်ဃုာ်ဒီးတဘျီညါအံၤသၢဘျီလံမ့ၢ်ဧါနီၤ, ဒီးလၢပဒိၣ်န့ၣ်နီၤ, ဒီးလၢအခီၣ်ထံးတဘျီန့ၣ်နီၤ, အခီၣ်ထံးတဘျီန့ၣ် တံာ်တာ်တစဲးမ့ၢ်ဧါနီၤ, ခံဘျီတဘျီန့ၣ်နီၤ တံာ်တာ်ယံာ်ဖးယံာ်ညါနီၤ, လၢကဒိးန့ၢ်ဘၣ်ဒၣ်စ့အဝဲန့ၣ် ဃုဘီၣ်လီၤမ့ၢ်ဧါနီၤ, ခံဘျီတဘျီန့ၣ် ဃုဘီၣ်လီၤဘၣ်ယၤ တနီၤသးလဲၣ်, အဝဲန့ၣ် အဃိသတးန့ၣ် ဒီးသၢဘျီတဘျီအံၤန့ၣ် အချ့တစဲးမ့ၢ်နီၤ, အဃိသတးန့ၣ် သးခုဒိၣ်မးလၢနီၤ ပကဒိးန့ၢ်ဘၣ်ဒၣ်တၢ်မၤစၢၤနီၤ, ဒီးအဝဲန့ၣ် ယတဲဒၣ်ဘၣ်ဃးလၢကီၢ်အမဲရကၤတၢ်အိၣ်သးအဂ့ၢ်အဃိန့ၣ် ကတဲဘၣ်ဃးဝဲဒၣ်လၢနီၤ COVID-19 တၢ်အိၣ်သးတစဲးနီၤ, ခဲခဲအံၤန့ၣ်နီၤ လၢဟီၣ်ခိၣ်ချၢန့ၣ် ပှၤလၢအဒိးန့ၢ်ဘၣ်ဝဲဒၣ် COVID-19 နီၤ ဒီးအဝဲန့ၣ်အသံန့ၣ်နီၤ အိၣ်ဝဲဒၣ်ခံကကွဲၢ်ဒီးဃုကလီၢ်ဘျဲၣ်ညါလံနီၤ, လၢဟီၣ်ခိၣ်ဒီဘ့ၣ်န့ၣ် ခံကကွဲၢ်ဒီးဃုကလီၢ်ဘျဲၣ်ညါလံ, ဒီးအဝဲန့ၣ်လၢ COVID-19 တၢ်ဆူးတၢ်ဆါစးထီၣ်ရၤလီၤသးဝဲအံၤန့ၣ်နီၤ, ပှၤဖိသၣ်လၢအဟဲအိၣ်ဖျဲၣ်လီၤဝဲဒၣ်လၢတၢ်ဆၢကတီၢ်ဒ်အဆၢကတီၢ်န့ၣ်နီၤ အိၣ်ဝဲဒၣ်မ့ၢ်ဧါ, ဒီးပှၤဖိသၣ်လၢအဒိၣ်ထီၣ်ဘၣ်ဝဲဒၣ်လၢနီၤ COVID-19 တၢ်ဆၢကတီၢ်အပူၤဒ်န့ၣ် အိၣ်ဘၣ်ဒီး တၢ်ကစီၣ်န့ၣ်နီၤ အကွဲးပာ်ဖျါဝဲဒၣ်လၢနီၤ ဖိသၣ်လၢအအိၣ်ဖျဲၣ်လီၤဝဲဒၣ်လၢနီၤ major change မ့ၢ်နီၤ ဒ်သိးတၢ်ဆီတလဲဒိၣ်ဒိၣ်မုၢ်မုၢ်ဒ်သ့ၣ်တဖၣ်န့ၣ်နီၤ အတၢ်ဘၣ်ဒံးဘၣ်ဒွးဝဲဒၣ်အတၢ်အိၣ်မူမ့ၢ်နီၤ, အဃိသတးန့ၣ် အကဲဒၣ် negative သ့ဒီးအကဲဒၣ် positive သ့နီၤ, ကဲဒၣ်အဂ့ၤတပၤသ့ဒီးလၢအတဂ့ၤတပၤသ့နီၤ, ဒီးအဝဲန့ၣ်ခဲအံၤန့ၣ် နမ့ၢ်ကွၢ်န့ၣ် အါတက့ၢ်ဖိသၣ်လၢအဟဲအိၣ်ဖျဲၣ်လီၤဝဲဒၣ်လၢနီၤ COVID-19 အဆၢကတီၢ်သ့ၣ်တဖၣ်န့ၣ်နီၤ ဘၣ်မတၤဒ်လဲၣ် အဝဲသ့ၣ်တဖၣ် isolate မ့ၢ်ဧါနီၤ, တလိာ်ကွဲဘၣ်ဒီးသမူသကိးဘၣ်, တလဲၤထီၣ်ဘၣ်ကၠိဘၣ်နီၤ, တဟးလိာ်ကွဲဘၣ်ဘၣ်နီၤ, အိၣ်လၢဟံၣ်လီၤနီၤ, အဃိသတးန့ၣ် လီၤဆီမ့ၢ်နီၤ, ဒီးနမ့ၢ်ကွၢ်န့ၣ် လၢအဝဲန့ၣ် COVID-19 တၢ်ဆါတရၤလီၤသးခါန့ၣ်နီၤ, ပှၤမ့ၢ်မၤဝဲဒၣ် birthday သ့ၣ်မတၤသ့ၣ်န့ၣ်နီၤ ဖိသၣ်သ့ၣ်ဟဲဒီဒူၣ်ဒီထၢမ့ၢ်, ခဲအံၤဒ်န့ၣ် birthday သ့ၣ် cancel နီၤ, ဒီးအဒိဖိသၣ်န့ၣ်နီၤ အသးနံၣ်ပှဲၤလၢဘၣ်ထီၣ်မူကၠိသ့ၣ်န့ၣ် တလဲၤထီၣ်ဘၣ်ဘၣ်နီၤ, ခီဖျိလၢတၢ်အိၣ်သးအါမံၤနီၤ, အဃိသတးန့ၣ် ပှၤလၢအဝဲန့ၣ် အမၤလိမၤဒိးဝဲသ့ၣ်တဖၣ်န့ၣ်နီၤ တဲဒၣ်လၢပှၤသ့ၣ်တဖၣ်အံၤန့ၣ်နီၤ တၢ်ကကိးန့ၢ်ဝဲဒၣ်နီၤ အမံၤလၢ Generation C မ့ၢ်နီၤ, Generation C ဒီး generation န့ၣ်နီၤ ကဲဒၣ်ပှၤလၢအအိၣ်ဖျဲၣ်ဝဲဒၣ်လၢစိၤတစိၤတစိၤမ့ၢ်ဧါနီၤ, ဒီးအဝဲန့ၣ် ယကတဲပျးသုဘၣ်ဃး generation အဂ့ၢ်အကျိၤတစဲးနီၤ, ဘၣ်မနုၤဃိလဲၣ် ပအိၣ်ဝဲဒၣ်လၢအဝဲန့ၣ် ပကစၢ်ထံလီၢ်ကီၢ်ပူၤန့ၣ်နီၤ generation န့ၣ် ပကိးဒ်လဲၣ်ဒ်လဲၣ်သ့ၣ်န့ၣ်နီၤ ပှၤကိးဝဲဒၣ်ဒ်လဲၣ်ဒ်လဲၣ်သ့ၣ်န့ၣ်နီၤ ပတနၢ်ဟူဒီးပတပာ်သူၣ်ပာ်သးဘၣ်နီၤ, ဒီးတၢ်လၢ generation န့ၣ်နီၤ အိၣ်ဝဲဒၣ်တဘျုးခါနီၤ, ပှၤလၢအအိၣ်ဖျဲၣ်ဝဲဒၣ်လၢ 1925 ဒီးတုၤဝဲဒၣ်လၢ 1945 နီၤ, 1925 တုၤလၢ 1945 သ့ၣ်တဖၣ်န့ၣ်နီၤ, တၢ်ကိးဝဲဒၣ်လၢနီၤ the silent generation နီၤ, the silent generation စံးတၢ်န့ၣ် ပှၤလၢအအိၣ်ဖျဲၣ်ဝဲဒၣ်စိၤဆၢကတီၢ်လၢ တၢ်ဘှံးတၢ်ဘှီးအဆၢကတီၢ်နီၤ, ဒီးတၢ်ဘှံးတၢ်ဘှီးစံးတၢ်န့ၣ်နီၤ, ဖဲန့ၣ်ဆၢကတီၢ်န့ၣ် internet သ့ၣ်တအိၣ်ဘၣ်မ့ၢ်ဧါနီၤ, internet သ့ၣ်တအိၣ်ဘၣ်ဒီးတၢ်ကစီၣ်သ့ၣ်မတၤသ့ၣ်န့ၣ်နီၤ, သရၣ်လိာ်သးချ့သဒံလၢဟီၣ်ခိၣ်ဒီဘ့ၣ်ဒီး ပှၤမၤဝဲဒၣ်မနုၤလဲၣ်, တၢ်ကစီၣ်သ့ၣ်န့ၣ် ပှၤဖီၣ်ဝဲဒၣ်လၢစဲးသ့ၣ်ဧါနီၤ, ပှၤရၤလီၤဝဲဒၣ်လၢ ပယီၤကိးဝဲဒၣ်လၢ က့နၢမ့ၢ်နီၤ, ပှၤကညီကိးဝဲဒ်လဲၣ်သ့ၣ်ညါဘၣ်နီၤ. အဃိသတးန့ၣ်မ့ၢ်နီၤ, အဝဲန့ၣ်ကဲဒၣ် generation တခါ, ဒီး generation ခံခါတခါန့ၣ်နီၤ, လၢအအိၣ်ဖျဲၣ်ဝဲဒၣ်လၢ 1946 ဒီး 1964 နီၤ. အဃိသတးန့ၣ် ဆိဖဲအံၤန့ၣ် ပှၤလၢအအိၣ်ဖျဲၣ်လၢ 1946 ဒီး 1964 အဘၢၣ်စၢၤန့ၣ် အိၣ်မ့ၢ်ဧါ, အဝဲန့ၣ်နီၤ တၢ်ကိးဝဲဒၣ်လၢ baby boomer generation နီၤ. Boomer စံးတၢ်န့ၣ်ဒီး အဝဲန့ၣ်ဒီး အိၣ်ဖးထီၣ်ဒီဒူၣ်ဒီထၢမ့ၢ်နီၤ. Baby boomer စံးတၢ်န့ၣ် ပှၤဖိသၣ်ဖးထီၣ်ဒီဒူၣ်ဒီထၢအစိၤနီၤ, အကဲဝဲဒၣ်တၢ်ဒုးဝံၤအစိၤနီၤ, ဒီးအဝဲန့ၣ် တၢ်ဒုးတၢ်ယၤဝံၤ ဒီးအဝဲန့ၣ် မုၢ်ကျိၤဝဲၤကွာ်က့ၤလဲၤတရံးသးနီၤ, ထံကီၢ်သ့ၣ်လဲၤထီၣ်လဲၤထီက့ၤနီၤ, တၢ်အိၣ်သးလဲၤဘၣ်လီၤဘၣ်စး ဖဲန့ၣ်ဟံၣ်ဖိဃီဖိသ့ၣ်တဖၣ်န့ၣ် အဟံးဝဲဒၣ်အဖိဒီဒူၣ်ဒီထၢနီၤ, အဖိန့ၣ်နီၤ အစှၤကတၢၢ်န့ၣ် နွံဂၤနီၤ, ဒီးစုအဖီခိၣ်လီၤနီၤ, အဝဲန့ၣ်နီၤ စိၤဝဲန့ၣ် တၢ်ကိးဝဲဒၣ်ပှၤသ့ၣ်တဖၣ်လၢနီၤ baby boomer နီၤ, baby boomer generation န့ၣ် ပှၤလၢအအိၣ်ဖျဲၣ်ဝဲဒၣ်လၢ 1946 ဒီး 1900 အဝဲန့ၣ် 64 သ့ၣ်တဖၣ်နီၤ, ဒီး ဆူညါတစိၤန့ၣ်နီၤ ပှၤလၢအအိၣ်ဖျဲၣ်ဝဲဒၣ်လၢ 1965 ဒီး 1980 န့ၣ်နီၤ တၢ်ကိးဝဲဒၣ်လၢ Generation X နီၤ, အဝဲန့ၣ်ကလၤဝါလံာ်မဲာ်ဖျၢၣ် အဝဲန့ၣ် letter X မ့ၢ်နီၤ, Generation X အဝဲန့ၣ်ပှၤလၢအအိၣ်ဖျဲၣ်ဝဲဒၣ်လၢနီၤ 1965 ဒီး 1980 နီၤ, အဃိသတးန့ၣ် ဆိဖဲအံၤန့ၣ် ပှၤလၢအအိၣ်ဖျဲၣ်လၢစိၤဖဲန့ၣ်အိၣ်လီၤနီၤ, အဃိသတးန့ၣ် သုအိၣ်ဖျဲၣ်လၢစိၤမနုၤလဲၣ်နီၤ, ပှၤကိးသုလၢ generation မနုၤလဲၣ်မ့ၢ်နီၤ, သုဘၣ်တိၢ်နီၣ်, ဒီးဆူညါတခါန့ၣ်နီၤ ပှၤလၢအအိၣ်ဖျဲၣ်ဝဲဒၣ်လၢနီၤ 1981 တုၤဝဲဒၣ်လၢ 96 သ့ၣ်တဖၣ်နီၤ, 1981 တုၤလၢ 96 သ့ၣ်တဖၣ်န့ၣ်နီၤ တၢ်ကိးဝဲဒၣ်အီၤလၢနီၤ millennial နီၤ, millennial နီၤ, အကဲဝဲဒၣ် millennial generation နီၤ, အဝဲန့ၣ်ယၤန့ၣ် ယပာ်ဝဲဒၣ်လၢ millennial generation အကျါနီၤ, ပှၤလၢအအိၣ်ဖျဲၣ်ဝဲဒၣ်လၢ 81 တုၤလၢ 96 သ့ၣ်တဖၣ်နီၤ, ဒီးဆူညါန့ၣ်နီၤ ပှၤလၢအအိၣ်ဖျဲၣ်ဝဲဒၣ်လၢ 97 နီၤ, တုၤဝဲဒၣ်လၢအဝဲန့ၣ် စုလီၢ်ခံတပၤအံၤန့ၣ်နီၤ တၢ်ကိးဝဲဒၣ်လၢ Generation Z နီၤ, နကဲ X ဧါလဲၣ်န့ၣ် Generation X န့ၣ် ကွၢ်စး Generation X ဒ်အိၣ်ဝဲဒၣ်လၢအဝဲန့ၣ် ယမဲာ်ညါတစဲးဒံးမ့ၢ်နီၤ, အဃိသတးန့ၣ် ပှၤလၢအအိၣ်ဖျဲၣ်ဝဲဒၣ်လၢ 1997 စုမဲာ်ညါတပၤအံၤန့ၣ်နီၤ တၢ်ကိးဝဲဒၣ်လၢ Generation Z နီၤ, အဃိသတးန့ၣ် လၢကီၢ်ပယီၤန့ၣ်နီၤ ဘၣ်မနုၤဃိပှၤတဲဒၣ်လၢ ပှၤလၢအဟူးဂဲၤသ့ၣ်တဖၣ်ကဲ Generation Z လဲၣ်နီၤ, အကဲဝဲဒၣ် မ့ၢ်ဝဲဒၣ်ဖိသၣ်လီၤပှၤသ့ၣ်တဖၣ်န့ၣ် အိၣ်ဖျဲၣ်ထီၣ်ဝဲဒၣ်လၢ 97 စုအမဲာ်ညါသ့ၣ်တဖၣ် အါတက့ၢ်ပှၤလၢ အဆှၢဝဲဒၣ် protest ဒီးအဟူးဂဲၤနီၤ တၢ်သ့ၣ်တဖၣ်န့ၣ် အဃိသတးန့ၣ်ကဲဒၣ် Generation Z, ဒီးခဲအံၤန့ၣ် ဟဲထီၣ်ကဒီးလၢ Generation C နီၤ, C လံာ်မဲာ်ဖျၢၣ် C, ဒီး Generation C န့ၣ်နီၤ ကဲဒၣ်ပှၤလၢအအိၣ်ဖျဲၣ်ဝဲဒၣ်လၢ COVID-19 နီၤ, တၢ်ဆူးတၢ်ဆါရၤလီၤသးအဆၢကတီၢ်နီၤ, အဃိသတးန့ၣ် လၢညါန့ၣ် ယသကိးမုၣ်အဒၢမ့ၢ်နီၤ, ဘျီဒ်န့ၣ် အဖိဘူးကိးအံၤ တဲအီၤ နယုၢ်န့ၢ်နဖိအမံၤဒ်လဲၣ်မ့ၢ်နီၤ, ကိးန့ၢ်နဖိခွါအမံၤလၢ COVID မ့ၢ် အဝဲဆိၣ်ယၤတဲ ကိးန့ၢ်လၢနဖိန့ၣ်ဒီး ယတဲကိးန့ၢ်နဖိခွါအမံၤလၢ COVID-19 မ့ၢ်နီၤ, အကစၢ်တဲနီတစဲးဘၣ်နီၤ, အဃိသတးန့ၣ် ပှၤဖိသၣ်လၢအအိၣ်ဖျဲၣ်ဝဲဒၣ်လၢ 2016 နီၤ, 2016 ဒီးတုၤဝဲဒၣ်လၢခံကထိအဝဲန့ၣ် 23 နီၤ, 23 ဖဲန့ၣ်သ့ၣ်တဖၣ်န့ၣ်နီၤ တဲဒၣ်လၢတၢ်ကကိးဝဲသ့ၣ်လၢနီၤ အဝဲန့ၣ် Generation C မ့ၢ်နီၤ, Generation C, COVID-19, COVID-19 အဝဲန့ၣ် အ generation မ့ၢ်နီၤ, အဃိသတးန့ၣ် အကဲဝဲဒၣ်ဘၣ်မနုၤဃိလၢပှၤပာ်ပနီၣ်ဝဲဒၣ်ပှၤတစိၤတစိၤဒီးပှၤဟ့ၣ်ဝဲဒၣ်အမံၤဒ်သ့ၣ်တဖၣ်လဲၣ်နီၤ, ဘၣ်မနုၤဃိလဲၣ် ပှၤတစိၤတစိၤန့ၣ်နီၤ အဝဲသ့ၣ်တဖၣ်န့ၣ်နီၤ အိၣ်မူန့ၣ် လဲၤခီဖျိဘၣ်တၢ်န့ၣ်လီၤဆီ ဒီးပဝဲပကဲဝဲဒၣ်ပှၤဟီၣ်ခိၣ်ဖိန့ၣ် ပမၤလိတၢ်ခီဖျိလၢပတၢ်လဲၤခီဖျိ, ဒီးအဝဲန့ၣ် ပတၢ်လဲၤခီဖျိအဖီခိၣ်န့ၣ်နီၤ ပတၢ်ပာ်သူၣ်ပာ်သး ပတၢ်ဟူးတၢ်ဂဲၤသ့ၣ်လီၤဆီနီၤ. အဃိသတးန့ၣ် နမ့ၢ်ကွၢ်ဝဲဒၣ်နီၤ အဒိ နမ့ၢ်ကွၢ်ဝဲဒၣ်ပှၤလၢအအိၣ်ဖျဲၣ်ဝဲဒၣ်လၢအဝဲန့ၣ် baby boomer နီၤ အ generation န့ၣ် ခဲအံၤန့ၣ် ပှၤသ့ၣ်တဖၣ်န့ၣ် သးပှၢ်ထီၣ်လံနီၤ, ဘူးထီၣ်လၢအပ့စ့လံနီၤ. အဃိသတးန့ၣ် ခဲအံၤ ကီၢ်အမဲရကၤပူၤန့ၣ်နီၤ ပှၤအီၣ်ဝဲဒၣ်ပ့စ့အါမးနီၤ. အဃိသတးန့ၣ် အါတက့ၢ်န့ၣ် ပှၤသ့ၣ်တဖၣ်န့ၣ် ကဲဒၣ် baby boomer generation ပှၤလၢအအိၣ်ဖျဲၣ်ဝဲဒၣ်လၢဟီၣ်ခိၣ်တၢ်ဒ့ၣ်ဝံၤအလီၢ်ခံသ့ၣ်တဖၣ်န့ၣ် ခဲအံၤန့ၣ် ပှၤသ့ၣ်တဖၣ်သးပှၢ်ထီၣ်လၢာ်လံနီၤ. ဒီးအဝဲသ့ၣ်န့ၣ် အါတက့ၢ်န့ၣ် လၢအမဲရကၤပူၤနီၤ အဝဲသ့ၣ်အီၣ်ပ့စ့လံမ့ၢ်နီၤ. ဒီးအဝဲသ့ၣ်တဖၣ်မ့ၢ်ဝဲဒၣ်ပှၤလၢအအိၣ်ဘၣ်ဝဲဒၣ်လၢ တၢ်မုာ်တၢ်ခုၣ်အစိၤမ့ၢ်ဘၣ်တဲန့ၣ်နီၤ, လၢလီၤဆီဒၣ်တၢ်လၢအမဲရကၤပူၤသ့ၣ်တဖၣ်နီၤ, တမ့ၢ်လၢအဝဲန့ၣ် ကီၢ်ပယီၤသ့ၣ်တဖၣ်ဘၣ်နီၤ. ကီၢ်ပယီၤသ့ၣ်တဖၣ်လၢပဝဲနီၤ ပှၤကညီသ့ၣ်တဖၣ်န့ၣ် ပအဝဲန့ၣ် baby boomer generation န့ၣ်နီၤ တဒ်သိးဒီးအမဲရကၤဘၣ်နီၤ. ဘၣ်မနုၤဃိလဲၣ် ပဝဲအီၤဒ်န့ၣ်နီၤ တၢ်ဒုးတၢ်ယၤဝံၤ ပှၤအိၣ်လၢတၢ်မုာ်တၢ်ခုၣ်အလီၢ်န့ၣ် ပတအိၣ်ဘၣ်ဘၣ်မ့ၢ်ဧါ. အဃိသတးန့ၣ် လီၤဆီမ့ၢ်နီၤ. ဒီးမ့မ့ၢ်ဝဲဒၣ်လၢနီၤ millennial generation ဒ်သိးယဲယစိၤန့ၣ် တဲဒၣ်ပှၤတစိၤအံၤန့ၣ် မ့ၢ်ပှၤသ့ၣ်တဖၣ်လၢပတဲဒ်လဲၣ် အသူၣ်ဆူၣ်သးဆူၣ်နီၤ, အသးလီတၢ်အါနီၤ, အသးလီတၢ်အါစံးတၢ်တမ့ၢ်လၢအ greedy လီၤဘၣ်က့ဘၣ်နီၤ. ဒ်သိး တၢ်ဖံးလိမၤဒိမ့ၢ်ဂ့ၤ ဘၣ်ဃးတၢ်လဲၤထီၣ်လဲၤထီမ့ၢ်ဂ့ၤ ပှၤသ့ၣ်တဖၣ်န့ၣ်နီၤ မ့ၢ်ပှၤသ့ၣ်တဖၣ်လၢအသူၣ်ဆူၣ်သးဆူၣ်ဒိၣ်မးနီၤ. ဒီးအဂၤတမံၤန့ၣ်နီၤ millennial သ့ၣ်တဖၣ်န့ၣ် တဲဒၣ်မ့ၢ်စ့ၢ်ကီးပှၤသ့ၣ်တဖၣ်လၢ အအ့ၣ်အါဆံးအါမ့ၢ်နီၤ, ကလၤဝါတဲဒၣ်အ့ၣ်အါဆံးအါနီၤ, ဘၣ်ဃးလၢတၢ်ဖံးတၢ်မၤသ့ၣ်မ့ၢ်ဂ့ၤ မနုၤမတၤမ့ၢ်ဂ့ၤနီၤ. ဘၣ်မနုၤဃိဝဲတဲလၢအအ့ၣ်အါဆံးအါလဲၣ်, အဝဲသ့ၣ်တဖၣ်န့ၣ် ကျၢၤဒီးအဝဲသ့ၣ်လိၣ်ဘၣ်တၢ်မနုၤမနုၤလဲၣ်နီၤ, အဝဲသ့ၣ်အဲၣ်ဒိးအိၣ်မူဝဲဒၣ်လၢပတဲတၢ်လၢအကစၢ် lifestyle ဒၣ်ဝဲနီၤ, တၢ်ဖံးတၢ်မၤန့ၣ် သးလီဝဲတၢ်ဖံးတၢ်မၤလၢနီၤ အကကဲဘျုးလၢအနီၢ်ကစၢ်တၢ်ဒိၣ်ထီၣ်အဂီၢ်ဒ်န့ၣ်မ့ၢ်နီၤ. အဃိသတးန့ၣ် millennial ဒ်သိးယဖှဲးသ့ၣ်န့ၣ်နီၤ ပတဲလၢအဝဲန့ၣ် ပှၤခံပူၤလဲၣ်အဖှဲးလီၤ. ပှၤလၢအကဲ millennial အိၣ်ဖှဲးဂၤလဲၣ်, ဖဲအံၤန့ၣ်နီၤ generation Z, နကဲ generation Z ဒ်မ့ၢ်ဝဲလၢ COVID ဒီးအဝဲန့ၣ် မ့မ့ၢ်ဝဲဒၣ်နီၤ Gen Z န့ၣ်နီၤ ပှၤလၢအအိၣ်ဖျဲၣ်ဝဲဒၣ်လၢနီၤ 97 စုအမဲာ်ညါသ့ၣ်တဖၣ်နီၤ, ပှၤလၢအိၣ်ဖျဲၣ် 97 စုအမဲာ်ညါသ့ၣ်တဖၣ် Gen Z နီၤ, အဝဲန့ၣ် generation န့ၣ် ကိးဝဲဒၣ်ဖုလၢ Gen မ့ၢ်နီၤ, GEN မ့ၢ်နီၤ, Gen Z သ့ၣ်တဖၣ်န့ၣ်နီၤ ပှၤသ့ၣ်တဖၣ်ဒ်န့ၣ် ကဲဒၣ်ပှၤသ့ၣ်တဖၣ်လၢ အဝဲန့ၣ် အိၣ်ဖျဲၣ်လီၤဒီးအဝဲန့ၣ် technology မ့ၢ်နီၤ, လၢ phone သ့ၣ် တၢ်ကိးစ့ၢ်ကီးအဝဲသ့ၣ်လၢ i generation မ့ၢ်နီၤ, iPhone, iPad နီၤ သ့ၣ်တဖၣ်မ့ၢ်နီၤ. အဃိသတးန့ၣ် အဝဲန့ၣ်ကဲဒၣ် generation Z, generation X နီၤ, တၢ်လၢ generation X န့ၣ်နီၤ အကဲဒၣ်ပှၤလၢအိၣ်ဖျဲၣ်ဝဲဒၣ်လၢနီၤ 1965 နီၤ, 1965 ဒီး 1980 နီၤ, generation X နီၤ, ပှၤသ့ၣ်တဖၣ်န့ၣ် အဃိသတးန့ၣ် ကနၣ်စၢ်ပှၤအိၣ်ဖျဲၣ်လၢ 1965 ဒီး 1980 အဘၢၣ်စၢၤသ့ၣ်တဖၣ်န့ၣ်နီၤ, အဝဲသ့ၣ်အိၣ်ဖျဲၣ်ဝဲဒၣ်လၢ baby boomer အလီၢ်ခံတစဲးမ့ၢ်နီၤ. အဃိသတးန့ၣ် ပှၤသ့ၣ်တဖၣ်န့ၣ် အတကဲပှၤမၤဒ်လဲၣ်, ဘၣ်ဃုသ့ၣ်ညါအါထီၣ်စဲးမ့ၢ်နီၤ. အဃိသတးန့ၣ် အါတက့ၢ်စိၤတစိၤတစိၤန့ၣ် အဝဲသ့ၣ်အတၢ်ပာ်သူၣ်ပာ်သးန့ၣ်လီၤဆီ. အဃိသတးန့ၣ် ခဲခဲအံၤန့ၣ်နီၤ တဲဝဲဒၣ်ပှၤလၢအအိၣ်ဖျဲၣ်ဝဲဒၣ်လၢ generation C နီၤ, ပှၤလၢအကဲဒၣ် COVID-19 အ generation တဖၣ်မ့ၢ်နီၤ. အဲၣ်ဒိးစံးတၢ်န့ၣ် ပှၤလၢအအိၣ်ဖျဲၣ်လီၤလၢ COVID-19 လီၤအဆၢကတီၢ်မ့ၢ် ပှၤလၢအဒိၣ်ထီၣ်ဘၣ်ဝဲမ့ၢ်ဂ့ၤနီၤ, ယဆိကမိၣ်တမ့ၢ်ထဲလီၤလၢပှၤအိၣ်ဖျဲၣ်ထီၣ်ဘၣ်နီၤ. ဒ်သိးနကွၢ်ပှၤအိၣ် 5 နံၣ် 6 နံၣ်သ့ၣ်နီၤ, ဘၣ်ကွၢ်ဆၢၣ်မဲာ်သ့ၣ်အိၣ်နီၤ. ပှၤသ့ၣ်တဖၣ်န့ၣ်နီၤ တဲဒၣ်အဝဲသ့ၣ်အတၢ်အိၣ်သးန့ၣ်ကလီၤဆီစ့ၢ်ကီးဒီး တဲဒၣ်လီၤဂာ်လၢပှၤတဒူၣ်အံၤန့ၣ်မ့ၢ်နီၤ, နမ့ၢ်ကွၢ်ဝဲဒၣ်လၢ post သ့ၣ်တဖၣ်န့ၣ် ခါဆူညါန့ၣ်နီၤ အဝဲသ့ၣ်န့ၣ်နီၤ မၤတၢ်ကသ့လၢအဝဲန့ၣ်တၢ်လီၢ်ကိးပူၤမ့ၢ်နီၤ. စံးတၢ်န့ၣ် ဒ်သိးအဝဲန့ၣ် မ့ၢ်ဘၣ်မၤတၢ်လၢရူလၢသ့သ့ၣ် လဲၤမၤသ့ၣ် အေးဆေးလီၤ, မ့ၢ်ဘၣ်မၤတၢ်လၢဟံၣ်လၢဃီသ့ၣ် အေးဆေးလီၤ. ဘၣ်မနုၤဃိလဲၣ် COVID-19 အဆၢကတီၢ်န့ၣ် အါတက့ၢ်ပှၤမၤလၢဟံၣ်မ့ၢ်ဧါနီၤ. အဃိသတးန့ၣ် ကဲထီၣ်ဒၣ်ဒ်န့ၣ်မ့ၢ်နီၤ. ဘၣ်ဆၣ်ဒီးယဆိကမိၣ်အဝဲန့ၣ် တၢ်လၢပကဲပှၤဟီၣ်ခိၣ်ဖိန့ၣ် ပန့ဆၢၣ်ဝဲဒၣ်လၢပအဲၣ်ဒိးရ့လိာ်မုာ်လိာ်သးမ့ၢ်နီၤ. ပမ့ၢ်ဘၣ်အိၣ်လီၤလၢဟံၣ်တဂၤဒီးယုၢ်န့ၣ် ပဆိကမိၣ်မၤတပ့ၢ်ဘၣ်နီၤ. ယကွၢ်ယဖိခွါတဂၤန့ၣ် 2 နံၣ်နီၤ, ဒီးအဝဲအိၣ်ဖျဲၣ်ထီၣ်နီၤ, အိၣ်ဖျဲၣ်ထီၣ်ဝံၤအီၤန့ၣ်န့ၣ် လီၢ်ခံတနံၣ်အီၤတၢ်ဆါလီၤမ့ၢ်ဧါ, တၢ်ဆါလီၤဒီးအဝဲ ပီဟါသ့ထီၣ်တဟါဘၣ်လၢၤဘၣ်နီၤ, ဒီးအဝဲအိၣ်ဖျဲၣ်ထီၣ်ကဘၣ်ဂၤဒီးလၢ snow လီၤဒီးအဝဲအိၣ်ဟံၣ်နီၤ, ဒီးအဝဲန့ၣ်တၢ်ကိးထီၣ်စဲးဒီး ဆိကမိၣ်ကဟးလိာ်ကွဲသ့ၣ်မတၤသ့ၣ်ဒီး အဝဲန့ၣ်တၢ်ဆါလီၤနီၤ. အဃိသတးန့ၣ် တနံၤညါအံၤ ယလဲၤတၢ်မၤဟဲက့ၤ အဝဲကွၢ်လီၤတၢ်ချၢဘၣ်သးဟါထံၣ်န့ၣ် အိၣ်ခံနံၣ်လၢကတိၤတၢ်သ့ဘၣ် နာ်က့လဲၤသပှၢ်လီၤ တွံၢ်ယၤယၤလၢအံၤလၢန့ၣ် မ့ၢ်စံၣ်လီၤစၢၤလၢတၢ်ချၢန့ၣ် တစံၣ်လီၤဘၣ်န့ၣ် ဟီနီၤ. အဃိသတးန့ၣ် ယလဲၤဆီၣ်လီၤတၢ်ချၢကဲတၢ်ချံၣ်မ့ၢ်နီၤ, ဆိကမိၣ်ဟဲက့ၤထီၣ်လၢဟံၣ်, ဟဲက့ၤထီၣ်လၢဟံၣ်မဲာ်ညါ အဝဲထံၣ်ဟံၣ်အကဒုထံဂီၤဟီၣ်ကိးပသူနီၤ, ထီၣ်လၢဟံၣ်ပူၤတမုာ်ဘၣ်. အဃိသတးန့ၣ် ဘၣ်ဒိဝဲဒၣ်ပှၤဖိသၣ်သ့ၣ်အ psychology မ့ၢ်နီၤ, အဝဲသ့ၣ်တထံၣ်ဘၣ်သမူသကိးဘၣ်, တလိာ်ကွဲဘၣ်ဘၣ်, တရ့လိာ်ဘၣ်သးဘၣ်, ဒီးလီၤဂာ်ဒ်သိးပှၤမံၤမ့ၢ်ဧါနီၤ, ဒ်သိးအဝဲန့ၣ် ပဝဲပှၤကညီဖိန့ၣ် အါတက့ၢ်ပမ့ၢ်လဲၤဆှၢပဖိန့ၣ် လၢအခီၣ်ထံးမ့ၢ်နီၤ, ယကွၢ်န့ၣ် ပဖိသ့ၣ်တဖၣ်ဟီၣ်မးနီၤ, တဒ်သိးကလၤဝါဖိဘၣ်နီၤ, ဟီၣ်မးညါမးအမိၢ်ပၢ်ဘၣ်မနုၤဃိလဲၣ် ညီနုၢ်န့ၣ် အဝဲသ့ၣ်အိၣ်ဘူးဒီးပှၤလီၤမ့ၢ်နီၤ, ညီနုၢ်န့ၣ် အဝဲအိၣ်ဘူးဒီးပှၤလီၤ, အဝဲန့ၣ် တဟါညီနုၢ်လၢပှၤဆူးပှၤကျါဘၣ်မ့ၢ်နီၤ, တဟါညီနုၢ်လၢပှၤဆူးပှၤကျါဘၣ်, တၢ်ခံသၢနပာ်တ့ၢ်အီၤန့ၣ် အဝဲသ့ၣ်န့ၢ်ဘၣ်, ပှၤကညီဖိဒ်ဟီၣ်တပှၢ်လီၤနီၤ. ယဆိကမိၣ်သးန့ၣ်မ့ၢ်နီၤ, ယဆိကမိၣ်သးပှၤဖိသၣ်တဲတၢ်စဲၤခံတနီၤမ့ၢ်နီၤ, တလိၣ်ဝဲဒၣ်လၢအခုၣ်နူာ်ဘၣ်, တၢ်ခဲအံၤကလိၣ်ဝဲဒၣ်လၢတၢ်ပက့ၢ်ပဂီၤအိၣ်တဂၤတမျိုးမ့ၢ်နီၤ, မ့ၢ်အဝဲအခုၣ်နူာ်ချ့တပှၢ်လီၤနာ်က့, နာ်က့ ကတိၤတၢ်အီၤဒ်န့ၣ်တဘၣ်နီတဖျၢၣ်ဘၣ်နီၤ, အဝဲန့ၣ် ဘၣ်လီၤ bye bye နီၤ, ဘၣ်လီၤ bye bye တဖျၢၣ် no အဂၤဒ်တဘၣ်ဘၣ်နီၤ. ပှၤအိၣ်ဖျဲၣ်မုၢ်ကလၢ 74 နီၤ, 74 န့ၣ် ကမ့ၢ်ဝဲဒၣ် 74 န့ၣ် ကဲဝဲဒၣ် millennial မ့ၢ်နီၤ, နအိၣ်ဖျဲၣ်ဝဲဒၣ်လၢ millennial အစိၤမ့ၢ်နီၤ, sorry, 74 န့ၣ် millennial ဝဲလဲၣ်, နအိၣ်ဖျဲၣ်ဝဲဒၣ်လၢ Generation X နီၤ, နကဲဝဲဒၣ်လၢ Generation X, အဝဲန့ၣ် millennial န့ၣ် စးထီၣ်ဝဲဒၣ်လၢအဝဲန့ၣ် 1981 စုမဲာ်ညါမ့ၢ်နီၤ, အဃိသတးန့ၣ် ပသးပှၢ်ထီၣ်ရူၤရူၤလံဒီး Okay နီၤ, အဝဲအံၤန့ၣ် အဲၣ်ဒိးဟ့ၣ်ခီဟ့ၣ်နီၤသုတစဲးတဝဲၢ်မ့ၢ်နီၤ, ဘၣ်မနုၤဃိလဲၣ် အဝဲန့ၣ် တၢ်ကစီၣ်ဝဲဒၣ်ကလုာ်ကလုာ်ဒီး အဝဲန့ၣ် ပထၢန့ၢ်ခဲလၢာ်ခဲဆ့တချုးဘၣ်, ဘၣ်ဆၣ်ဒီး ကွၢ်လၢပထၢန့ၢ်ဝဲဒၣ်ချုးတနီၤန့ၣ်နီၤ ပအဲၣ်ဒိးဟ့ၣ်ခီဟ့ၣ်နီၤဒီး ပဒိးန့ၢ်ဘၣ်စ့လံ ပသးခုလံနီၤ, အဃိသတးန့ၣ် ယအဲၣ်ဒိးပျးသု video clip တခါဖိနီၤ, ဒ်သိးပသုတသးပ့ၤနီၣ်စ့ၢ်ကီးဝဲဒၣ်နီၤ, ပပှၤကလုာ်လၢအိၣ်လၢထံလီၢ်ကီၢ်ပူၤသ့ၣ်တဖၣ်နီၤ, အဝဲသ့ၣ်တဖၣ်န့ၣ်နီၤ ပှၤလၢကဟ့ၣ်အီၤစ့ အဝဲန့ၣ် တလါတလါ တၢ်မၤစၢၤတအိၣ်ဘၣ်, food stamp တအိၣ်ဘၣ်, တၢ်တအိၣ်တၢ်နီတမံၤဘၣ်နီၤ, အိၣ်ဒၣ်အဝဲန့ၣ် ကစၢ်ယွၤအတၢ်အံးထွဲကွၢ်ထွဲ, ဒီးအိၣ်ဒၣ်ပဝဲလၢပကဲပှၤကညီဖိလၢအဘၣ်ဘျုးဘၣ်ဆိၣ်ဂ့ၤသ့ၣ်တဖၣ်မ့ၢ်နီၤ, ကဘၣ်မၤစၢၤလိာ်က့ၤသးကဒဲဒဲမး. နဖိခွါအိၣ် 5 နံၣ်လံဧါ တကတိၤအါဒံးဘၣ်နီၤ, နာ်က့အကျၢလီၤမ့ၢ်ဧါနီၤ, ယဖိခွါန့ၣ် အကျၢတပှၢ်နာ်က့အတကတိၤ, 94 န့ၣ် နဖိသၣ်ဒံးလီၤနီၤ, အကဲ 94 န့ၣ် ဘၣ်ဃုာ်လၢယပုၢ်ပိာ်ခွါသ့ၣ်နီၤ. 89 နီၤ, လၢ 89 န့ၣ် အကဲဝဲဒၣ် millennial မ့ၢ်နီၤ, လၢ 89 ယၤန့ၣ် ယအိၣ်ဝဲဒၣ်လၢ 88 အလၢာ်မ့ၢ်နီၤ, အဃိသတးန့ၣ် ယသးပှၢ်န့ၢ်နၤ အဝဲန့ၣ် တစဲးယအိၣ်ဖျဲၣ်ဝဲဒၣ်လၢ 88 December မ့ၢ်နီၤ. 2001 န့ၣ် နကဲဝဲဒၣ် Generation Z နီၤ, နကဲဒၣ် Generation Z, အဝဲန့ၣ် millennial နီၤ, နၤန့ၣ်နကဲ millennial generation နီၤ. Okay သးပျးန့ၢ်သုအဝဲန့ၣ် video clip တခါအံၤမ့ၢ်နီၤ. အီၣ်မ့ၤအီသကိးမ့ၢ်ဝါနီၤ, အဝဲန့ၣ် ညၣ်ဃ့ဖိနီၤ, တဲဒၣ်ညၣ်ဃ့သံသိနီၤဆိနီၤ, အဃိသတးန့ၣ် ဖျါဘဲက့နီၤ, ပနီၣ်ဘၣ်တဘျီခါန့ၣ် ပှၤအီၣ်ဘူးကန့ၣ်အိၣ်မ့ၢ်ဧါနီၤ, ဒီးတဘိဒီးလီၤသးကညီၤက့နီၤ, မ့ၢ်အဝဲသ့ၣ် ဘၣ်လဲၤခီဖျိမနုၤလဲၣ်န့ၣ် ပတသ့ၣ်ညါလီၤတံၢ်ဘၣ်နီၤ, အဲၣ်ဒိးစံးတၢ်န့ၣ် အဝဲသ့ၣ် တၢ်အိၣ်သးဒ်လဲၣ်န့ၣ် တသ့ၣ်ညါ မ့ၢ်အဟဲပှ့ၤအီၣ်ဒၣ်ဧါ, မ့ၢ်အဃ့ပယီၤဧါနီၤ, အဝဲန့ၣ်လၢထံကၢၢ်န့ၣ် ယထံၣ်ဝဲဒၣ်လၢဒီပုၢ်ဝဲၢ်တဂၤပာ်ထီၣ်မ့ၢ်နီၤ, အဃိသတးန့ၣ် နီၣ်ဘၣ်ဝဲဒၣ်လၢပအိၣ်လၢ ပထံလီၢ်ကီၢ်ပူၤနီၤ, ပှၤမ့ၢ်ဖျီတၢ်မ့ၢ်ဂ့ၤနီၤ, မ့ၢ်ဟးလၢခုပူၤစံာ်ပူၤမ့ၢ် ပအီၣ်မ့ၤလၢ ယၤလၢကန့ၣ် ယအီၣ်မ့ၤဘဲရၣ်နီၤ, ယနီၤဘၣ်ရၣ်နီၤ. ပှၤလၢအိၣ်ဖျဲၣ်လၢ 97 ဆူမဲာ်ညါ အဝဲန့ၣ် 99 နကဲဝဲဒၣ် millennium မ့ၢ်နီၤ, ပှၤလၢအိၣ်ဖျဲၣ်ဝဲဒၣ်လၢ 96 တုၤဝဲဒၣ်လၢ 96 န့ၣ် အကဲဒၣ် millennium နီၤ. အဃိသတးန့ၣ် မ့မ့ၢ်ဝဲဒၣ်လၢ 99 န့ၣ် နကဲဝဲဒၣ် Generation Z မ့ၢ်နီၤ, Generation Z အဝဲန့ၣ် Generation Z စ့ၢ်ကီးလီၤနီၤ. သးဘၣ်ဒိဒိၣ်မးနီၤ, လီၤသးကညီၤဒိၣ်မးနီၤ. အဝဲသ့ၣ် အဝဲန့ၣ် ပပှၤကညီနီၤ, ပပှၤကညီဖိလၢ တုၤလၢခဲအံၤနီၤ အတၢ်အိၣ်မူဒီတစိၤလၢအတဒၢးဘၣ်ခီၣ်ဖံးနီတဘျီဘၣ်န့ၣ် အိၣ်ဒံးနီၤ. အဃိသတးန့ၣ်နီၤ အဝဲန့ၣ် what you talk about နီၤ, ယ talk about ဝဲဒၣ်အခီၣ်ထံးန့ၣ် ပတဲဘၣ်ဃးပှၤကဒိးန့ၢ်ဘၣ်စ့ဒီးပှၤသးခုနီၤ. ဘျီဒ်န့ၣ် က့ၤပျးန့ၢ်ပှၤတၢ်ဂီၤမူလၢအဝဲန့ၣ် ပပှၤကညီဖိဘၣ်လဲၤခီဖျိန့ၣ် ပှၤဟီၣ်နီၤ. ယမၤနံၤမၤဟီၣ်သ့နီၤ. အဃိသတးန့ၣ် okay နီၤ, တနံၤညါအံၤန့ၣ် ကမ့ၢ်ဒၣ်ပှဲၤအံၤလီၤနီၤ. တၢ်ဘျုးကိးဂၤဒဲး ဒီးခဲမဟါန့ၣ် တၢ်ကစီၣ်လီၤဆီကအိၣ်ဒံးနီၤ. အဃိသတးန့ၣ် ကပာ်ဖျါထီၣ်န့ၢ်သုကီၢ်ပယီၤတၢ်ကစီၣ် မ့ၢ်တၢ်ကစီၣ်လၢအဂၤသ့ၣ်တဖၣ်နီၤ, ကပာ်ဖျါထီၣ်န့ၢ်သု တၢ်ဘျုးဒိၣ်မးနီၤ. နံၤနံၤဟီၣ်ဟီၣ်လီၤနီၤ တၢ်အိၣ်မူဝဲအံၤနီၤ. တဘၣ်သးပ့ၤနီၣ် subscribe ယ thumbs up ကွဲးလီၤဝဲဒၣ် comment န့ၣ်တက့ၢ်နီၤ. Bye bye.